ပဝဲ ကညီ Nebraska Lake အဝ့ၢ်မၤလၤကပီၤဝဲဒၣ် ပကညီနံၣ်ထီၣ်သီနီၤ, သရၣ်မုၣ်အဝဲဟဲတဘျီညါ ပလၢၢ်ဘၣ်ဒ်လဲၣ်နီၤ ကတဲပျးပှၤ သူၣ်ခုသးခုနီၤ ဟဲထံၣ်ဘၣ်ဝဲန့ၣ် သမူသကိးလၢထီၣ်ဘးကၠိတပူၤဃီက့ၤ, ဟဲထံၣ်ဘၣ်ပှၤကညီဖိလၢအကွၢ် YouTube လၢတၢ်ကစီၣ်သ့ၣ်နီၤ, လၢတထံၣ်ဘၣ်ယၤလၢတၢ်ချၢဘၣ်န့ၣ်နီၤ ဟဲထံၣ်ဘၣ်, ဒီးအဂၤတမံၤန့ၣ် ယဟဲကၠီၤဝဲဒၣ်ဝဲန့ၣ် ထံကၤလၢပမၤစၢၤဝဲဒၣ်တၢ်လၢထံလီၢ်ကီၢ်ပူၤန့ၣ်နီၤ, အဃိသတးန့ၣ် ပှၤမ့ၢ်ဟဲဆှၢန့ၣ် ဟဲမၤစၢၤနီၤ, သုမ့ၢ်ပှ့ၤဆ့ကၤခဲအံၤန့ၣ် ကကဲထီၣ်ဝဲဒၣ်တၢ်မၤစၢၤလၢထံလီၢ်ကီၢ်ပူၤန့ၣ်နီၤ, အဃိသတးန့ၣ် တဘျီညါအံၤဟဲန့ၣ် သးခုဝဲဒၣ်ဒိၣ်မးမးနီၤ, ယထံၣ်ဘၣ်ဝဲဒၣ်လၢနံၣ်ထီၣ်သီဝဲအံၤ ပှၤရဲၣ်ကျဲၤဒၣ်သ့ၣ်မၤဒၣ်မူနီၣ်ဒီးလဲၤသး ဂ့ၤဂ့ၤဘၣ်ဘၣ်ဃံဃံလၤလၤမးနီၤ, တၢ်ဘျုး တဂီၤညါအံၤ ပကလဲၤဝဲဒၣ်လၢ ပကညီနံၣ်ထီၣ်သီ အဝဲလၢ Lincoln Nebraska လီၤ. အဝဲပဟဲလၢကျဲလီၤ. လၢပသရၣ်မုၣ်အဝဲနီၢ်က ပစံးဘျုးယွၤလီၤ. ပဟဲအိၣ်ဘၣ်လၢပှၤထံပှၤကီၢ်သနာ်က့န့ၣ် ကစၢ်ယွၤတၢ်ဆိၣ်ဂ့ၤဆိၣ်ဝါ ပန့ၢ်ဘၣ်ဒံးတၢ်ခွဲးတၢ်ယာ်လၢပကမၤလၤကပီၤဘၣ်ဒံးပကညီနံၣ်ထီၣ်သီန့ၣ်လီၤ. အဝဲ ပဟဲလၢကျဲအံၤ ပဟဲတဂၤ ခံဂၤလၢအံၤ လၢ သရၣ်မုၣ်လၢန့ၣ် Hello ပကလဲၤ ပကညီနံၣ်ထီၣ်သီလီၤ. တနံၣ်တဘျီန့ၣ် ပကညီတဝၢ လၢပမၤသကိးတၢ်လၢအမ့ၢ် Nebraska Lincoln, Nebraska Omaha ဝ့ၢ်ခံဖျၢၣ်အံၤ ပမၤသကိးတၢ် မ့မ့ၢ်လၢ တနံၣ်တဘျီန့ၣ် ပအိၣ်ဒီးတၢ်မၤလၤကပီၤဝဲဒၣ်နံၣ်ဒိၣ်နံၣ်ထီခံဘျီ, အဝဲမ့မ့ၢ်လၢပကညီနံၣ်ထီၣ်သီန့ၣ် မ့ၢ်ဝဲဒၣ် Lincoln ဝ့ၢ် အဝဲသ့ၣ်ဟံးန့ၢ် တၢ်ရဲၣ်တၢ်ကျဲၤ တၢ်ဆၢကတီၢ်ဒီးမူဒါ, မ့မ့ၢ်လၢ မၤထူရၣ်မုၢ်နံၤအဂီၢ်န့ၣ် မ့ၢ်ဝဲဒၣ်ပဝဲ Nebraska Omaha လီၤ. ကဲ ပကလဲၤသကိး ပကညီနံၣ်ထီၣ်သီလီၤ. ပစံးဘျုးယွၤလီၤ ကစၢ်ယွၤဆှၢခီဖျိပှၤလၢနံၣ်လါတၢ်ဆၢကတီၢ် ပတုၤဃီၤလၢ 2022 အနံၣ်သီလါသီအံၤန့ၣ် အဲၣ်ဒိးဆၢဂ့ၤဆၢဝါလီၤသကိးပသးလၢ ပကပူၤဖျဲးဒီး တၢ်တဒူၣ်တနါ တၢ်ကိၢ်တၢ်ဂီၤ တၢ်ကီတၢ်ခဲ တၢ်ဘၣ်ကွၢ်ဆၢၣ်မဲာ်အကလုာ်ကလုာ်န့ၣ် မ့ၢ်တၢ်ဆၢဂ့ၤဆၢဝါလီၤသကိးပသးလီၤ. ပကညီနံၣ်ထီၣ်သီ ဒီးအဝဲခရံာ်နံၣ်ထီၣ်သီ ကဟ့ၣ်ပှၤ ကဟ့ၣ်ပတၢ်အိၣ်ဖှိၣ် ကဟ့ၣ်ပကညီတဝၢ သ့ၣ်တဖၣ်လၢအဝဲတၢ်အဲၣ်တၢ်ကွံ တၢ်ဃူတၢ်ဖိး တၢ်နၢ်ပၢၢ်လိာ်သးအဒိၣ်အတဲာ်န့ၣ် ကဟ့ၣ်ပှၤလၢကစၢ်သးဘိယွၤအတၢ်အဲၣ် ကပၢပှၤ ကပၢပဟံၣ်ဖိဃီဖိ ကပၢပတၢ်အိၣ်ဖှိၣ် အဝဲန့ၣ် ကမ့ၢ်တၢ်လၢတၢ်ပှဲၤလီၤ. အဝဲန့ၣ်ပလဲၤပကညီနံၣ်ထီၣ်သီ ပဟဲလၢကျဲအသုးမုၢ်လီၤ. တစိၢ်ဖိဆူမဲာ်ညါ ခီနၣ်ရံၣ်န့ၣ် ပလဲၤကတုၤလီၤ. အဝဲတဂီၤညါအံၤ တၢ်ရဲၣ်တၢ်ကျဲၤန့ၣ် ကစးထီၣ်ဝဲဒၣ်လၢ 9 နၣ်ရံၣ်ခီ, အဝဲန့ၣ်မ့ၢ်ဝဲဒၣ် ပကညီနံၣ်ထီၣ်သီ တၢ်ရဲၣ်တၢ်ကျဲၤအမူ ဒီးတနံၤညါအံၤဒီးတနံၤညါလီၤမး. ကဲ okay okay ကစၢ်ယွၤဆိၣ်ဂ့ၤဆိၣ်ဝါ ပဝဲကစၢ်ယွၤအဖိမုၣ်ဖိခွါကိးဂၤဒဲး မၤန့ၢ်အီၤကဲ ပူဒုၣ်ပူဒါ ပူၤဖျဲးဒီး တၢ်တဒုၣ်တနါ တၢ်ကိၢ်တၢ်ဂီၤ တၢ်ကီတၢ်ခဲ အကလုာ်ကလုာ် မ့ၢ်ပတၢ်ဆၢဂ့ၤဆၢဝါလီၤသကိးပသး လၢ နံၣ်သီလါသီအံၤအပူၤလီၤ. မ်ကစၢ်ယွၤဆိၣ်ဂ့ၤက့ၤ ပဝဲနၤဒီးယၤအဖိမုၣ်ဖိခွါ ကိးဂၤဒဲးတက့ၢ်. မ့ၢ်ပတၢ်ဆၢဂ့ၤဆၢဝါလီၤသကိးပသးလီၤ. Bye bye. ဟဲက့ၤသၢဘိ, အကဆိဂ့ၤမး, ပဟဲသၢဂၤအံၤ လၢအဝဲလ့ခၢၣ်အတီထီလံနီၤ, ဂ့ၤမးနီၤ, လ့ခၢၣ်အတီထီ. Stay in the second or third lane from left. အဝဲ Nebraska လ့ခၢၣ်အဝ့ၢ် မုာ်မးနီၤ. Use the second or third lane from left to continue onto South 9th Street. လ့ခၢၣ် လ့ခၢၣ်. Stay in the left two lanes. Left two lane. ပဟဲပကညီနံၣ်ထီၣ်သီလီၤ, တဂီၤညါ At the light. In 1 mile, turn right onto South. အဝဲတၢ်ခုဒိၣ်မးနီၤ, နတထံၣ်ပှၤဟးလၢတၢ်ပျီအိၣ်ဘၣ်အံၤ. အကၠိတဖျၢၣ်အံၤမုာ်မးအံၤ, မ့ၢ်ကွၢ်ပှၤဟဲဒီဒူၣ်အံၤ. ဟဲကညီနံၣ်ထီၣ်သီနီၤ, အိၣ်ဆူၣ်အိၣ်ချ့, ယွၤဆိၣ်ဂ့ၤနီၤ. လၢအဝဲ ပှၤဘၣ်မူဘၣ်ဒါနီၤ ဘံၣ်ဘၢလဲၣ်, ယွၤဆိၣ်ဂ့ၤ, ယွၤဆိၣ်ဂ့ၤ, တၢ်ဘျုး. တၢ်ချံ ပဟဲကညီနံၣ်ထီၣ်သီနီၤ, ကညီနံၣ်ထီၣ်သီအံၤန့ၣ် အဝဲ ပဟဲထံၣ်လိာ်သးဒီးပသရၣ်မုၣ်လၢအဝဲအမံၤဟူသၣ်ဖျါနီၤ, လၢ YouTube အပူၤန့ၣ် အဝဲအဲၣ်အပှၤကလုာ်ဟ့ၣ်လီၤအသး, ဟ့ၣ်လီၤအသး, အဲၣ်အပှၤကလုာ်နီၤ, အဝဲတနံၤညါအံၤမ့ၢ်တၢ်သးခုလၢပဂီၢ်အဝဲန့ၣ် ဟဲမၤလၤကပီၤကညီနံၣ်ထီၣ်သီ လၢ Nebraska ဝ့ၢ်လ့ခၢၣ်လီၤ. ပသးခုဒိၣ်မး ကစၢ်ယွၤဆိၣ်ဂ့ၤဆိၣ်ဝါသရၣ်မုၣ် အဲၣ်နကွၢ်လၢပကညီနီၢ်တယၢ် ဂ့ၤမးဒီဒူၣ်, အဝဲတနံၤညါအံၤန့ၣ် ပဝဲ ကညီ Nebraska လ့ခၢၣ် အဝ့ၢ်မၤလၤကပီၤဝဲဒၣ် ပကညီနံၣ်ထီၣ်သီနီၤ, သရၣ်မုၣ်အဝဲဟဲတဘျီညါပလၢၢ်ဘၣ်ဒ်လဲၣ်နီၤ ကတဲပျးပှၤ. သူၣ်ခုသးခုနီၤ ဟဲထံၣ်ဘၣ်ဝဲန့ၣ် သမူသကိးလၢထီၣ်ဘးကၠိတပူၤဃီက့ၤ, ဟဲထံၣ်ဘၣ်ပှၤကညီဖိလၢအကွၢ် YouTube လၢတၢ်ကစီၣ်သ့ၣ်နီၤ လၢတထံၣ်ဘၣ်ယၤလၢတၢ်ချၢဘၣ်န့ၣ်နီၤ ဟဲထံၣ်ဘၣ်, ဒီးအဂၤတမံၤန့ၣ် ယဟဲကၠီၤဝဲဒၣ်ဝဲန့ၣ် ထံခးလၢပမၤစၢၤဝဲဒၣ်တၢ်လၢထံလီၢ်ကီၢ်ပူၤမ့ၢ်နီၤ အဃိသတးန့ၣ် ပှၤမ့ၢ်ဟဲဆၢန့ၣ် ဟဲမၤစၢၤနီၤ, သုမ့ၢ်ပှ့ၤဆ့ကၤခဲအံၤန့ၣ် ကကဲထီၣ်ဝဲဒၣ်တၢ်မၤစၢၤလၢထံလီၢ်ကီၢ်ပူၤမ့ၢ်နီၤ, အဃိသတးန့ၣ် တဘျီညါအံၤဟဲန့ၣ် သးခုဝဲဒၣ်ဒိၣ်မးမ့ၢ်နီၤ, ယထံၣ်ဘၣ်ဝဲဒၣ်လၢနံၣ်ထီၣ်သီဝဲအံၤ ပှၤရဲၣ်ကျဲၤဒၣ်သ့ၣ်မၤဒၣ်မူနီၣ်ဒီးလဲၤသး ဂ့ၤဂ့ၤဘၣ်ဘၣ် ဃံဃံလၤလၤမ့ၢ်နီၤ, တၢ်ဘျုး. မ့ၢ်ယွၤဆိၣ်ဂ့ၤနၤနီၤ သရၣ်မုၣ်. အဝဲပဟဲကညီနံၣ်ထီၣ်သီနီၤ, လၢပကညီဖိဆါတၢ်အါမး. ဟဲပှ့ၤတၢ် ဟဲပှ့ၤတၢ်နီၤ ဟဲပှ့ၤတၢ်. Hello, ယွၤဆိၣ်ဂ့ၤသရၣ်မုၣ်. Thank you. ဝဲန့ၣ် ပဟဲကညီနံၣ်ထီၣ်သီလၢဝ့ၢ်လ့ခၢၣ်မး. အဝဲ အဝ့ၢ်မး. အဝဲပဟဲပကညီနံၣ်ထီၣ်သီမးလဲၣ်. Hello, hello. Hello, hello. ပကညီနံၣ်ထီၣ်သီ. Hello. ယွၤဆိၣ်ဂ့ၤ ကိးဂၤကိးဂၤနီၤ. လၢတၢ်အ့ၣ်တၢ်ဆါ. Hello. ပဟဲဒီဒူၣ်ဝဲ နီတယၢ် ပကညီနီတယၢ်. မ့ၢ်ဂီၤလၢဂ့ၤ ယွၤဆိၣ်ဂ့ၤ. နဆါန့ၣ် တဟါအံၤပဆါတဘ့ၣ် 10 ဘျီဒု နမ့ၢ်အဲၣ်ဒိးဖ့ၣ်တဟါန့ၣ် free ဝဲဒၣ် Masterpass, နဖ့ၣ်လီၤနမံၤန့ၣ် နန့ၢ် free တ pass ဘၣ်ကွဲးလီၤနမံၤမး. ဟံးဝံၤမၤကွဲးတန့ၢ်, ဟံးဝံၤမၤကွဲးတန့ၢ်. ဘၣ်ကွဲးလီၤဝံၤမၤ. ယွၤဆိၣ်ဂ့ၤ. ယွၤဆိၣ်ဂ့ၤ, ယွၤဆိၣ်ဂ့ၤ. အဝဲန့ၣ်ပဟဲပကညီနံၣ်ထီၣ်သီလီၤ, ပကညီဖိလဲၣ်လဲၣ်. အဝဲပကညီနီတယၢ်လၢအံၤ, မ့ၢ်ဂီၤလၢဂ့ၤ ယွၤဆိၣ်ဂ့ၤ. အဝဲန့ၣ် ပကညီနီတယၢ်န့ၣ် တဘ့ၣ်ဆါလီၤဝဲ. တဘ့ၣ်ဆါလဲၣ်. တဘ့ၣ်ယဲၢ်ဘးနီၤ, တဘ့ၣ်ယဲၢ်ဘးလီၤနီၤ, လၢတၢ်ဟ့ၣ်ဂံၢ်ဟ့ၣ်ဘါက့ၤပညီတဝၢနီၤ. လၢပကညီ ကညီကူကၤလၢဂ့ၤမး, ကဲပဒုးပျးသုနီၤ, ကညီကူကၤဂ့ၤမး. ယလၢအဝဲပကညီလၢမၤတၢ်လၢကညီတဝၢ. မ့ၢ်ဂီၤလၢဂ့ၤ ယွၤဆိၣ်ဂ့ၤ. လၢပကညီလၢအမၤသကိးတၢ်လၢ ပမၤလၤကပီၤဒၣ်ကညီနံၣ်ထီၣ်သီအံၤ, ပတီ ကွၢ်ကီလၢကွဲက့ၤနဂီၢ်နီၤ. အဝဲကလီၤဝါနကဟဲကလီၤ. ပှၤဟဲအါမး. ပှၤဟဲဒီဒူၣ်အံၤ. ကဲ ယတတ့ဒိတၢ်ဂီၤပပၢ်. ကညီနီၢ်တယၢ်ဒီဒူၣ်နီၤ. ဟဲမၤလၤကပီၤကညီနံၣ်ထီၣ်သီ လၢဝ့ၢ်လ့ခၢၣ်အံၤ. Hello, hello. ယွၤဆိၣ်ဂ့ၤ. လဲၤဒိတၢ်ဂီၤဘၣ်. လဲၤနမၤလဲၤဒိလိာ်ကွဲတၢ်ဂီၤလဲၣ်. ယွၤဆိၣ်ဂ့ၤ. ဟဲဝဲ ပဟဲမၤလၤကပီၤကညီနံၣ်ထီသီမးအံၤ, ကဲအဝဲတၢ်ရဲၣ်တၢ်ကျဲၤတကးဒံးဘၣ်မး. Okay, okay, ယွၤဆိၣ်ဂ့ၤပှၤကိးဂၤလီၤနီၤ.